ဖိဧၢ, ပလဲၤလၢထံကနဲထီၣ်လံ, ကစၢၢ်ကျဲမးလီၤကါအံၤလီၤ. အဝဲ ဟးထီၣ်မုၢ်ဂီၤလၢမဲၢ်ဆီးန့ၣ်လၢ 5 နၣ်ရံၣ်ဘျဲၣ်စဲးဖိ, ခါခါအံၤန့ၣ် နၣ်ရံၣ် 11 ခီလံ. ကျဲ ပလဲၤလၢကစၢၢ် အတၢ်ခါအိၣ်ပှၤဟံၣ်အီၤလဲၣ်, တၢ်ဒုးတဝီလီၤ တဘျီအံၤလီၤ, အဘီၣ်ပိာ်ခံ အဝဲ လဲၤကျဲဘိလၢအဘူးဘိနီၤ. ပကလဲၤလၢထံန့ၣ် ဘၣ်လဲၤဃီၤထံတိၤတၢ်ဘိအံၤလီၤ. အါယဘၣ်နီၤ, လၢပခီထံတိၤလၢညါမူဘၣ်ယၤလၢ လၢမၤလၢမုၢ်ကျိဘၣ်နီၤ, ကျဲတဖျိလၢန့ၣ်ဘၣ်. ဆိကမိၣ်တၢ်ကဘၣ်တိၢ်ဖိနီၤ ပလဲၤတုၤလဲၣ်နီၤ ဆိကမိၣ်တၢ်ယံာ်တဒိၣ်ဘၣ်နီၤ. လဲၤမ့ၢ်တုၤထံကနဲထီၣ်မး, ကွၢ်ကဒီပုၢ်ဒီဝဲၢ်သ့ၣ်တဖၣ်, ဘီၣ်ပိာ်, အတၢ်ခါအံၤဧါ, နတၢ်ထူၣ်လဲၣ် နတဲဘျီၣ်, ခီနီၤ မၤလီၤမ့ၢ်ကလါကဲဖိန့ၣ်, အကဲမတၤဒ်လဲၣ် နတဲတၢ်တၢ်လုၢ်တၢ်လၢ်ထူၣ်ဧါ, ပှၤလုၢ်တၢ်ပှၤပာ်တၢ်ဖဲဖဲအံၤတၢ်လီၢ်ယၤ, ဘၣ်ဟဲပာ်လၢတၢ်ဖျၢၣ်ပူၤအံၤ, တ့ထီၣ်ဝဲဒၣ်တၢ်လီၢ်အိၣ်တၢ်နါအံၤနီၤ, တၢ်ခါအံၤ, တၢ်ကပၤဟဲဆှိးလီၤဝဲဒၣ်လီၤနီၤ, တဲနၤ, တဲတၢ်ခါ, ပှၤမၤဝဲယၤဖးယံာ်လီၤအံၤ, နံၣ်လၢနံၣ်, ဘၣ်ဆၣ်ပှၤအကဲခိၣ်တကျါန့ၣ် ဘၣ်မၤဟဲဝဲတၢ်ထါတၢ်ဖျၢၣ်ပူၤ, ထါဘၣ်မ့ၢ်ဘၣ်မၤထါ, ဘၣ်လဲၤမၤထါလၢတၢ်ဖျၢၣ်ပူၤအံၤ, ဒီးပှၤမ့ၢ်သံဒ်ဘၣ်လဲၤတ့ဂ့ၤထီၣ်ကးသ့မ့ၢ်န့ၣ်ခီ, ပၢဂ့ၤထီၣ်ပၢဂ့ၤ, အန့ၣ်မ့ၢ်ယါန့ၣ်မးလဲၤထီၣ်ဘူၣ်ဝဲလဲၣ် လီၤသွီဝဲသ့, အဝဲဒၣ်ဘျီၣ်ဖျၢၣ်ခိၣ်ဒုးအိၣ်ဝဲ, လၢပပၢ်မ့ၢ်ခိၣ်ထံခိၣ်လိၣ်ခိၣ်ဒုးအိၣ်ဘၣ်, တဲတၢ်ခါအံၤ, ဒီးအိၣ်ကိးတဝီဒဲးဘၣ်ပျၢ်လဲၣ် ဖီထံဘၣ်ခါခါအံၤတခါလီၤဒီး, မ့ၢ်လၢမုၢ်ခံ, မ့ၢ်လၢမုၢ်ခံဝဲယၤ, မ့ၢ်နံၤခံန့ၣ်အိၣ်ဘၣ်, ကဲဒဲဖိဖီလာ်လီၤ အိၣ်လၢဒဲဖိဟံၣ်, အဝဲအံၤကျဲလၢပလဲၤလၢထံကနဲထီၣ်နီၤ တတုၤဒံးဘၣ်အီၤအံၤ, သ့ၣ်ညါဒီးတၢ်ကစံးဖိကဒီး, တၢ်ဒုးနဂၤပနၢ်နီၤ ကျဲဒုးလီၤအံၣ်ထီၣ်လံနၤဧၢ, ပုၢ်ဖိဝဲၢ်ဖိ, အဝဲတက့ၢ်ဒုးဘၣ်ဒီးနီၣ် အဝဲတက့ၢ်ကမၤတၢ်လၢတၢ်တိာ်ကျိပူၤ, အဝဲပှၤဖံးအီၣ်မၤအီၣ်ကျဲလီၤ, ပှၤထုးဘုခ့ဝဲတၢ်ယီၤခါနီၤ သူၣ်ပဲတၢ်ခါ ပသူၣ်ပဲနီၤတၢ်ခါ, သူၣ်ပဲ လဲၤဆါဖျၢၣ်တီၤလဲၣ် ဆါလၢမဲာ်တီၤပာ်လၢအံၤ, ပဟဲပှ့ၤတုၤလၢထါလဲၣ်, မ့ၢ်အီၤ ကျဲဒုးတဂ့ၤလၢၤဘၣ်, လၢအကါအံၤလီၤ, အိၣ်ဒၣ်ဘၣ်ဆၢသုးအီၣ်လိာ်သးလီၤ မၤတဘၣ်ဘၣ်, ကစၢၢ်ဂ့ၤဘၣ်, ကစၢၢ်ကစၢၢ်, တုၤလၢထံကနဲထီၣ်တဝၢ်ဒံးဘၣ် ဒီပုၢ်ဒီဝဲၢ်သ့ၣ် ကဲ တုၤလၢအဝဲ ထံကနဲထီၣ်လံ, ဟဲတုၤလၢထံကနဲထီၣ်လံ, လၢန့ၣ် လၢန့ၣ် လၢန့ၣ်န့ၣ်, လၢန့ၣ်န့ၣ် ပှၤကတဲာ်ကတီၤဃာ်တၢ်, ဟဲတုၤကဒီးလံ, ထံကနဲထီၣ်, ဖိသၣ်အိၣ်ခိးပာ်စၢၤတၢ်လံနၤဧၢ. ကဲ, ခဲကိာ်ပကဘၣ်လဲၤဃုထံၣ်လိာ်သးဒီးသရၣ်. တုၤလံ, ထံကနဲထီၣ်, ထံအိၣ်ဖျဲၣ်. ဖဲကၠီၤကိၣ်လၢကါလီၤခံန့ၣ် ဖဲကၠီၤကိၣ်န့ၣ်, ဂီၤလၢဂ့ၤ, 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 ဂီၤလၢဂ့ၤ ကိးဒံကိးဂၤ. ကဲ, ပာ်လီၤဖဲတၢ်န့ၣ်လီၤ, ပာ်လီၤဖဲတၢ်လီၤဟိလီၤဟိအံၤ, နံၤလၢဂ့ၤ, နံၤလၢဂ့ၤ, တုၤလံ, တုၤလံ, ထံကနဲထီၣ်, တဘျုးကၠူကဲ, တၢ်ဘျုးတၢ်ဘျုး, ဝါ Okay, okay. ပှၤပှၤထံၣ်လိာ်သးလံ ထံၣ်လိာ်သးလံ ပသရၣ် ပသရၣ်. ကဲ ဝါ ဟဲကၠီၤဒီးကိၢ်သၢတဲလွံၢ်တဲယဲၢ်တဲ. ကဲ လၢအံၤလၢပကကွၢ်စဲးဖိဘၣ်ကယၢကယဲဝဲဒၣ်တအူယံၤဂ့ၤဒံးဘၣ်. ဟဲတုၤတၢ်ခါဆိတစဲးဖိ သးခုတူၢ်လိာ်စုအိၣ်ဖျဲၣ် အိၣ်ဖှိၣ်ဒ့ထံကနဲထၣ် วันที่ 6 7 ธันวา 2024. Okay. ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ဟါလၢအဂ့ၤသရၣ်, တနံၤညါပဟဲတုၤလၢထံကနဲထၣ်လီၤဒံး, တနံၤညါအံၤ သုးအိၣ်ဖျဲၣ်ဒီးလီၤဘၣ်ဝဲဒၣ် လါထီၣ် 6 သီ, 6 သီဒီး 7 သီ 2 သီနီၤ, အဃိသတးဒီးန့ၣ်ဒီး ဒ်ညီနုၢ်အသိးလီၤ, ကိးနံၣ်ဒဲးနီၤ ပသးပ့ၤနီၣ်ပသရၣ်အဲၣ်ဂ့ၤတသ့ဘၣ်, တနံၤညါန့ၣ်ဒီးပၢၢ်ထီၣ်ကဒီးလံ, ပၢၢ်ထီၣ်တဝီညါမၤသး လီၤပှၤဖုပှၢ်ဂ့ၤကဲးဖိ, ဘူးထီၣ်တထဲကူ တမ့ၢ်ပှၤမၤဖျီၣ်ခံကသါတပၢၢ်နၤရၣ်, ကညီလၢထဲကူဘၣ်ဒီးကသါအါယၤကဲးဖိ, မၤဖျီၣ်ခံဒီးခါပာ်တခါ ပှၤယနီၢ်ကါဘၣ်ယၤဃံးတၢ်ဒုဒီး, အနီၢ်ကီၢ်န့ၣ်ဒုး ယိၤတဲဝဲဒၣ် ต้องโทษตัวเอง နီၤ, အီၣ်တၢ်ဆူၣ်တလၢဃုာ်ဃၢဒိၣ်ထီၣ်, ကဲ တနံၤညါအံၤခီန့ၣ်ဒီး အဝဲဒၣ်ဟဲကၠီၤဒီးကိၣ်ဖိနီဖိသ့ၣ်တဖၣ်အံၤနီၤ, ပကလဲၤဆိလၢတၢ်ရဲၣ်တၢ်ကျဲၤလၢကိၣ်ဖိနီဖိအဂ့ၢ်အကျိၤတကဲး, အဝဲဒၣ်ပှၤလၢအဆီၣ်ထွဲမၤစၢၤပှၤ လၢကိၣ်ဖိနီဖိသ့ၣ်တဖၣ်န့ၣ်ဒီး ပှၤမၤစၢၤပှၤအိၣ်ဝဲဒၣ်ခံဂၤ ပှၤတိခိၣ်တဂၤန့ၣ် ကိးဝဲဒၣ်အမံၤလၢပှၤသးပှၢ်လၢတအဲၣ်ဒိးပာ်ဖျါမံၤဘၣ်, အသုဝဲအိၣ်ဝဲဒၣ်လၢကီၢ်ကၠီၣ်တဲၣ်, မၤစၢၤဝဲဒၣ်ခရံာ်အိၣ်ဖျဲၣ်ထံကနဲထၣ်ပှၤဖိသၣ်ကိၣ်ပှ့ၤန့ၣ်သၢမၢတဲဝဲဒၣ်, ဝံၤဘျီန့ၣ် ဆူမဲာ်ညါတဂၤန့ၣ် တံကၠၣ်မၠဲၣ်ဒီးအမါသးဘိ, အဝဲအိၣ်ဝဲဒၣ်လၢ Smyrna လၢ Tennessee ကီၢ်အမဲရကၤ, မၤစၢၤဝဲဒၣ် ခရံာ်အိၣ်ဖျဲၣ်လၢထံကနဲထၣ်ပှၤဖိသၣ်ကိၣ်ပှ့ၤန့ၣ် ယဲၢ်မၢ, ခံခါန့ၣ်ဒီးယဲၢ်မၢတခါဒီးသၢမၢတခါကဲဝဲဒၣ်စ့ဃိးမၢ, စ့ဃိးမၢန့ၣ် ပလဲၤပှ့ၤဝဲဒၣ်ကိၣ်ဖိနီဖိသ့ၣ်တဖၣ်အံၤ လၢာ်ဝဲဒၣ်စ့ 6276 ဘး, 6276 ဘး အဃိသတးဒီးလၢစ့ဒၢပူၤန့ၣ် ပစ့အိၣ်တ့ၢ်က့ၤဝဲဒၣ် 10724 ဘးန့ၣ်လီၤ. စ့10724 ဘးန့ၣ် ယဆိကမိၣ်သးန့ၣ်ဒုး ပကဘၣ်အးလီၤက့ၤလၢပသရၣ်အဲၣ်ဂ့ၤအစုပူၤလီၤ. အဃိသတးဒီးန့ၣ်ဒီး တနံၤညါအံၤ အဝဲဒၣ်တူၢ်လိာ်ပှၤဒီးပအီၣ်မဲာ်တလ့ညါဒီးဝံၣ်ဂ့ၤမး, ပအီၣ်ဒီးဆီညၣ်ဖီကပီၤဒီးဝံၣ်က့ၤ, ပအီၣ်ဒီးထိးကသူဒီးဝံၣ်ဒီးက့ၤ အဃိသတးဒီးန့ၣ်ဒီး လၢတၢ်ဖံးစၢၤမၤစၢၤတဘျီညါ ပစံးဘျုးဘၣ် ပှၤလၢတပာ်ဖျါမံၤဘၣ်သ့ၣ်တဖၣ် လၢမၤစၢၤပှၤသၢမၢဒိၣ်မး ဒီးပစံးဘျုးစ့ၢ်ကီးတံကၠၣ်မၠဲၣ် ဒီးအမါသးဘိ လၢမၤစၢၤပှၤကိၣ်ပှ့ၤနီၣ်ပှ့ၤ လၢတၢ်တဘျီညါအံၤ စံးဘျုးနၤဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး စ့အိၣ်တ့ၢ်က့ၤ 124 ဘးအံၤန့ၣ် ပကအးလီၤက့ၤ လၢပသရၣ်အဲၣ်ဂ့ၤအစုပူၤန့ၣ်လီၤ. ကဲ ခဲကီးန့ၣ်ဒီး ပကတချုးလၢပကနီၤလီၤကိၣ်ဒံးဘၣ်န့ၣ် အဝဲဒၣ် ယအိၣ်ဒီးအဝဲ တဆ့ကၤသၢဘ့ၣ်ရၣ် အဃိသတးဒီးန့ၣ် ပကမၢညီပသရၣ်သံကွၢ် ပှၤလၢအစံးဆၢဝဲဒၣ်ဘၣ် ကနၣ်သုစံးဆၢမ့ၢ်ဘၣ်န့ၣ် ယူၤထီၣ်စုမ့ၢ်ချ့အီၤ တၢ်သံကွၢ်တခါအံၤန့ၣ် ယူၤထီၣ်စုမ့ၢ်ချ့ဘျီန့ၣ် ယကဟ့ၣ်သုဆ့ကၤ ဆ့ကၤအံၤန့ၣ် ကဘၣ်မ့ၢ်ပှၤတၢ်တရၢအံၤလီၤ ကးဝဲဒၣ်ဘၣ်လီၤ. မ့ၢ်တူၢ်မူကးကၢဒ်သိးယၤဒ်ကျိာ်ဘုဘၣ်ကးဘၣ်ဘၣ် အဆံး အဆံး ယထဲယကၤမး ထဲတၢ်တဘ့ၣ်မးန့ၣ် ယသုအသးစးယၤဒိၣ်န့ၣ် ပှၤယကၤယဘၣ်ကိးကသါလဲၤလိပှၤ ယဘၣ်ယဃံးဒိၣ်တဲာ်နၤ ကဲ ဆ့ကၤတခါအံၤ အဒ်သိးဒီးယကၤအံၤလီၤ ဒ်သိးဒီးယကၤအံၤလီၤ ပှၤပိာ်မုၣ်ကၤဝဲဒၣ်ဒီးပကွၢ်ဂ့ၤ ပှၤပိာ်ခွါကၤဝဲဒၣ်ဒီးပကွၢ်ဂ့ၤ ပှၤမုၣ်ခွါဒီးကၤဝဲဒၣ်ပကွၢ်ဂ့ၤက့ၤ ပှၤခွါလီၤမုၣ်ဒီး အမုၣ်လီၤခွါ မ့ၢ်ကၤဒီးကွၢ်ဂ့ၤက့ၤလီၤ. အဃိသတးဒီးန့ၣ် ကဲသရၣ် တၢ်သံကွၢ် နကသံကွၢ်မတၤဒ်လဲၣ် တိခိၣ်တထံၣ် မ့ၢ် ဘၣ်နီတမံၤဘၣ် သံကွၢ်ဘၣ်ဃးလၢလံာ်စီဆှံပူၤ ဘၣ်ဃးလၢမတၤဒ်လဲၣ် တၢ်ဂ့ၢ်ကလုာ်ကလုာ်လီၤ. ကဲ ကဲမ့ၢ်စံးန့ၣ် ပစံးဘျုးပသရၣ်လၢဟ့ၣ်ပှၤတၢ်ဆၢကတီၢ် ပကသံကွၢ် ပဝဲ ဖိလံၤပှၤသးစၢ်သ့ၣ်တဖၣ်ကိးဂၤဒဲးလီၤ. အဃိန့ၣ် တၢ်လၢယကသံကွၢ်ဆိကတၢၢ်တမံၤန့ၣ် ကမ့ၢ်ဝဲဒၣ် ဘၣ်မနုၤဃိလၢကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်လဲၣ်. ယူၤထီၣ်စုပှၤလၢအစံးဆၢဘၣ်န့ၣ် ပှၤလၢအဲၣ်ဒိးစံးဆၢန့ၣ် ကဲ ကဲ အဝဲဒၣ်ကဲ နတဲဆၢကွၢ်ထံၣ် မ့ၢ်ကီးပသရၣ်တၢ်သံကွၢ် ခီဖျိလၢပှၤဟီၣ်ခိၣ်ဖိမၤတၢ်ဒဲးဘးအဃိဘၣ်ရၣ် ကဘၣ်နာ်က့တဖးခၢၣ်ဘၣ် တဖးခၢၣ်ဘၣ် မၤ ကဲ မ့ၢ်ကန့ၣ်ခီ ပှၤလၢကဖးအိၣ်တဂၤဂၤဒံးဧါ ကဲယူၤထီၣ်စုဒံး အပိာ်မုၣ်သ့ပိာ်ခွါသ့ မ့ၢ်မ့ၢ်က့ၤကၠိကဒါဆ့ကၤကဲထီၣ်ဘၣ်ပှၤလၢကဘၣ်ဘၣ် ကဲ ကတဲဆၢအိၣ်ဂၤဒံးဧါ မ့ၢ်အကီတလၢာ်ဘၣ်ရၣ်တၢ်ခါအံၤ ကီဘၣ်လၢအကီမုၣ်နီၤ ကဲ ပှၤကစံးဆၢအိၣ်တဂၤဒံးဧါ ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်လဲၣ်. ဘၣ်ဟဲအိၣ်ဖျဲၣ်လၢဟီၣ်ခိၣ်ချၢ. ဘၣ်မနုၤလၢကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်ထီၣ်လဲၣ် တဲဝဲဒၣ်. ကဲ ကနၣ်ပၠးကွၢ်ထံၣ် တဲဆၢဘၣ်နီၢ်ဂၤယၤ, ဘၣ်ဂ့ၤတဘၣ်ဂ့ၤ စးပၠးကွၢ်လီၤ. ပှၤလၢနၢ်ဟူဒီးတဲန့ၣ် စံးဆၢထံၣ် ကဲ စံးဆၢထံၣ်လၢန့ၣ်ဂၤ. ဒ်သိးကမၤလၢထီၣ်ပှဲၤထီၣ်ဝံကလုၢ်ကထါ. ဒ်သိးကမၤလၢထီၣ်ပှဲၤထီၣ်ဝံကလုၢ်ကထါဘၣ်တၢ်. တဖးခၢၣ်ဘၣ်. တဖးခၢၣ်တဝၢ် ယကမုၢ်သးတဲသးခိၣ်ဟူးလဲၤကိးဒၣ်မ့ၢ်ပဟ့ၣ်ခွဲး ယသရၣ်အတၢ်စံးဆၢဒ်လၢအသးပူၤအိၣ်ဒၣ် ကဲ အိၣ်တဂၤယၤ, မ့ၢ်အိၣ်ယူၤထီၣ်က့ၤဒံး. ကဲ ယကတဲန့ၢ်ပှၤဂီၢ်တယၤ, နကတဲန့ၢ်တဂၤဂီၢ်လီၤ. ဒ်ဂၤတဲတဘၣ် ယကတဲတဝၢ်ဂီၢ်, နကတဲန့ၢ်တဂၤဂီၢ်. မ့ၢ်န့ၢ်, မ့ၢ်န့ၢ်ကဲဆဲးထူဒံး, မ့ၢ်တဘၣ်ဘၣ်ဒုးကမၣ်ဆီ နတၢ်ဟဲ ဃုက့ၤပှၤဟီၣ်ခိၣ်ဖိလၢအလီၤမၢ်, ပကတဲမးညီညီယါမး, လီၤဖးဒီးကစၢ်ယွၤ, အဘၣ်တၢ်, တဖးခၢၣ်က့ဘၣ်. တၢ်မိၢ်ပှၢ်န့ၣ် ပကတဲက့ၤလီၤနီၤ, မ့ၢ်တၢ်ဆၢကလဲၤယံၤ, အမ့ၢ်န့ၣ် ဘၣ်မနုၤအဃိကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်ထီၣ်လဲၣ်န့ၣ်, မ့ၢ်ဝဲဒၣ် လၢဝံယၡါယၤကွဲန့ၣ် အ့မၤနူၤအ့လး ခီမီယွၤဟဲလီၤအိၣ်ဒီးပှၤ ဒ်သိးကရ့လိာ်က့ၤသးဒီးပှၤအဂီၢ်. မ့ၢ်, အဃိသတးန့ၣ် သၢဂၤအကျါန့ၣ် အဘူးကတၢၢ်ဖဲလဲၣ်ဂၤလဲၣ် တၢ်စံးဆၢ, တၢ်ဘူးကတၢၢ်ဆိကမိၣ်လၢပုၢ်ဒ့လၢန့ၣ် ဘူး ကဲ မ့ၢ်ဘူးကတၢၢ်ပကဟ့ၣ်လီၤဆ့ကၤလီၤ, ကဲ န့ၢ်ဘၣ်လံဆ့ကၤ, ဆ့ကၤတခါအံၤန့ၣ် နဟးဃုပှဲၤလၢပှၤဆါလၢဆဲမူၤတအိၣ်ဘၣ်, ယလဲၤမၢလီၤပှ့ၤ တဘ့ၣ်သၢပီ 50 လၢက့ယိၤ, သၢပီ 50, ပိာ်မုၣ်ကၤကွၢ်ဂ့ၤ ပိာ်ခွါ ပိာ်ခွါတခါကိးတဘၣ်ဘၣ် သးပှံဒီးတၢ် ကဲ ခဲကီး အဝဲမ့ၢ်သ့မ့ၢ်ဘၣ် နဘ့ၣ်လီၤဆ့ကၤ နဟဲကၤပၠးပှၤသ့လီၤ, ယဆိကမိၣ်နကၤဘၣ်လီၤ. ကဲ တိခိၣ်တဂၤလံ ကဲ တၢ်သံကွၢ်ခံထံၣ်တထံၣ်, မၤမံညီကဲဖိတၢ်, မၤလၢပှၤဖိသၣ်တဲဆၢဝဲဒၣ်ဘၣ်န့ၣ်, ကဲ မ့ၢ်စံးဒ်န့ၣ် ခရံာ်ဟဲအိၣ်ဖျဲၣ်န့ၣ် ပသးခုမ့ၢ်ဧါ. ကဲ သုတၢ်သးခုန့ၣ် ယကသံကွၢ်လီၤစ့ၢ်မး, မ့ၢ်သုတၢ်သးခုန့ၣ် ထဲခရံာ်အိၣ်ဖျဲၣ်တလါအဂီၢ် မ့ၢ်သုတၢ်သးခုန့ၣ်လၢ တစိၤလၢ ခီမီတနံၤအဂီၢ် လၢပှၤသးသမူတစိၤအဂီၢ်. ယူၤထီၣ်စု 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 ပကဟ့ၣ်ဆိဘၣ်စၢၤပှၤလၢယူၤထီၣ်စုစံးဆၢ, ကူၣ်လီၤ ကူၣ်လီၤ, ကဲ ကဲ ယူၤထီၣ်စုလံန့ၣ်ဂၤ ကဲ တဲဆၢကွၢ်ထံၣ် သးသမူတစိၤအဂီၢ်, သးသမူတစိၤအဂီၢ် မ့ၢ်လီၤ ပကတဲဖုညီညီဖိလီၤနီၤ. ဘၣ်လီၤမ့ၢ်ယၤ, ကဲ မ့ၢ်ဘၣ်ကဲ မ့ၢ်ဘၣ်ကဒီးဒ်နၤ, ကဘၣ်ပူၤလီၤ, ကဲ အိၣ်တ့ၢ်ဂ့ၤတဘ့ၣ်ဒ်နၤ, မၤမ့ၢ်ကွၢ်ယၤတၢ်ဘ့ၣ်ရၣ် မၤမ့ၢ်ကွၢ်, မၤမ့ၢ်ကွၢ် ဒီးမၤမ့ၢ်ကွၢ်ဘၣ်တဲဆၢဘၣ်ကဘၣ်, ကဲ မၤကွၢ်ထံၣ်ဒီး, မၤလၢညီညီလီၤ, မၤလၢ မၤခံဖျၢၣ်ဘၣ်လံဧါ, ကဲ မ့ၢ်ယၤန့ၣ်ခီန့ၣ် ယဲဒၣ်ယတမၤဘၣ်ဃးဒီး တၢ်စူၢ်တၢ်နာ်ဘၣ်, ကဲ အဝဲယကမၤညီညီလီၤ ဟဲကီးလၢစဲးဖိ, မၤညီညီလီၤ, တၢ်တဂၤအံၤန့ၣ် အမံၤဖုသ့ယၤမ့ၢ်ယၤ, ဟဲကမၣ်လၢ ပှၤတသ့ၣ်ညါနမံၤဒီး, ဒီးဝံၤဝဲန့ၣ်ဒီး လၢကဘၣ်န့ၣ်, သ့ၣ်ညါမံၤယၤ သ့ၣ်ညါဘၣ်နီၤ, သ့ၣ်ညါလၢအိၣ်ဒီးဖိမုၣ်အီၤ, သ့ၣ်ညါလၢဖိမုၣ်မံၤကမၣ်လၢကၠီ, ကဲ အဝဲဒၣ်ပှၤလၢမ့ၢ်သ့ၣ်ညါအီၤဂ့ၤန့ၣ် ယဆိကမိၣ်သးလၢ အဝဲဒၣ်န့ၣ်အိၣ်ဒီးအဖိ သၢဂၤမ့ၢ်ဧါ, ကဲ ယကစးလၢအလံၤမံၤဃီ ပှၤလၢ ပှၤလၢအိၣ်ဒီးအလံၤ လၢပှၤကညီလီၤ, ကဲ ပှၤလၢအဖးဘၣ်တဂၤနီၤ, ပှၤလၢအမ့ၢ်သ့ၣ်ညါအဝဲဒၣ် ယတကိးဒံၣ်နိ အလံၤပိာ်ခွါအိၣ်တဂၤအမံၤန့ၣ် ယူၤထီၣ်စု တဂၤလၢ်, ဘၣ်နီတဂၤယၤ, တန့ၢ်ဧါ, တန့ၢ်ဧါ, န့ၢ်ဝဲ, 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 ယအိၣ်လၢမဲၢ်လးမုၢ်ကျိၤ, အံၤတၢ်ဘူးတလၢသုနၤ, ဒီးပှၤဒုးထီၣ်ဂၤပူၤနီတဂၤဘၣ်နီၤ, မ့ၢ်တအိၣ်နီတဂၤဘၣ်ဒုးတၢ်, ဖဲလဲၣ် သ့ၣ်ညါဂၤဂၤမ့ၢ်န့ၣ်ခီ, မတဂၤဖုလဲၣ်, မတဂၤဖုလဲၣ်, ဘၣ်ကွၢ်မတဂၤဖုလဲၣ်, ပှၤဘၣ်မ့ၢ် တၢ်ဖုနီၤ ပဟ့ၣ်ဆၢလိာ်ဖိသၣ်နီၤ, ကဲ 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 နတဲမုၢ်ကွၢ်မတဂၤဖုလဲၣ်, ထူးတီၤဖု, ကဲ ဘၣ်လံ, ပှၤကနၤလီၤ, ကဲ ကဲ လၢဒ်ကဲဖိ, အဝဲအံၤဒီးမ့ၢ်ဝဲဒၣ် ပတၢ်မၤသူၣ်ဖှံသးညီ, အဃိဒၣ်ဒ်န့ၣ်ကဲလီၤ ဆ့ကၤတခါအံၤန့ၣ် နဟးဃုပှ့ၤလၢဆဲပူၤတဘၣ်ဘၣ်, ယပှ့ၤအီၤတဘ့ၣ်သၢပီ 50, ဝံၤဘျီန့ၣ်ဒီး ဟဲမၤသူၣ်ဖှံသးညီ ဖိဒိၣ်ကၢ်လံၤသ့ၣ်တဖၣ်အံၤလီၤ, ကဲ ဟဲပတဲတၢ်အခါန့ၣ်ဒီး ပကနီၤလီၤကိၣ်ဃီ, ဖိဒံဖိသၣ်သ့ၣ်တဖၣ်ဟံးကိၣ်သ့, ဝဲဝံၤဘျီန့ၣ် ယအိၣ်ဒီးလံာ်ဒၢအိၣ်တ့ၢ်ဂ့ၤတဖျၢၣ်ဒံး, တနီၤဒိ နီၤလီၤလံကဘၣ်ဟူဘၣ် ကဲ နီၤလီၤဟီ နီၤလီၤသ့လံ ကဲ လံာ်ဒီးအိၣ်တ့ၢ်တဖျၢၣ်န့ၣ်နီၤ လံာ်ဒီးအိၣ်တ့ၢ်တဖျၢၣ်အံၤန့ၣ် လံာ်ဒီးအိၣ်တ့ၢ်တဖျၢၣ်အံၤန့ၣ် ယကကိးထီၣ်ဆိစဲးဖိ ထွံၣ်အိၣ်ဖျဲၣ်တၢ်ဟ့ၣ်ဆူသရၣ်အဲၣ်ဂ့ၤ ခဲလၢာ် 10000 ဘး ပှၤလၢဟ့ၣ်တၢ်န့ၣ် အဝဲဒၣ်ယၤ ဒဲနံၤဒီးဖိခု တၢ်တနံၣ်ညါအံၤ ပမၤစၢၤဝဲဒၣ်ပသရၣ်အဲၣ်ဂ့ၤ လၢစ့ယိၤ 10000 ဘးန့ၣ်လီၤ. ခီဖျိလၢအဝဲဒၣ်မ့ၢ်ပှၤတဂၤ လၢမၤတၢ်သးခုကစီၣ်လၢကစၢၢ်ခိၣ်ကလိကျါတကါအံၤ မဟိတနံၣ်န့ၣ်ဒီး မၤစၢၤနၤတစဲးဖိက့ၤ မၤစၢၤနၤထဲအံၤ တနံၣ်ညါအံၤဒီး ပဒီပုၢ်ဝဲၢ်ခံဂၤ ပမၤစၢၤကဒီးနၤထဲထဲအံၤ ဒ်သိးဒီးအဝဲဒၣ်နမၤတၢ်ဒီး ပကတဲတ့ၢ်မးလၢ သးဂံၢ်ဘါထုတလီၤကၢ်တဂ့ၤ လၢကစၢၢ်ခိၣ်ကလိကျါတဂၤတကါအံၤ အဃိန့ၣ်ဒီး ပပာ်တ့ၢ်နၤတသ့ဘၣ် ကိးနံၣ်ဒဲးဘၣ်ဟဲအိၣ်သကိးနၤ ဘၣ်ဟဲကၠီၤဒီးတၢ်ဟ့ၣ်တသ့ဖဲအသ့န့ၣ်လီၤ. ကဲသရၣ် Merry Christmas လၢနဂီၢ်န့ၣ် ကစၢ်ယွၤဆိၣ်ဂ့ၤဆိၣ်ဝါနၤ okay အဝဲဒၣ်ပကဟ့ၣ်လီၤကဒါက့ၤ ခိၣ်ဖိနီၢ်ဖိသ့ၣ်တဖၣ်ဝံၤဘျီန့ၣ် ကတိၤစံးဘျုးက့ၤ ဝံၤဧါ okay စံးဘျုးက့ၤပှၤလၢအမၤစၢၤတၢ်ဖဲမုၢ်ကီၢ်ခံဂၤနီၤ မၤစၢၤပှၤကိၣ်ပူၤ တၢ်ဆိပစံးဘျုးကစၢ်ယွၤလၢ ပှၤဒိၣ်မး ပမ့မ့ၢ်ပှၤ ယမ့မ့ၢ်ပှၤကညီလၢဟဲအိၣ်လၢ ထံကွၢ်ကၠီၣ်လၢကျဲကညီဖိကညီဘၣ်ဆၣ်သနာ်က့ ယအိၣ်ဒီးပသရၣ်ဒီးပသရၣ်သ့ၣ်တဖၣ် လၢတၢ်အိၣ်ဃုထၢ ဒီးကျဲၤန့ၢ်တၢ်လၢပဝၤဂ့ၤကတၢၢ် ဒီးပထံၣ်န့ၢ်စ့ၢ်ကီး ပတံၤသကိးလၢကအိၣ်သးပှၤဒီးယူၤသးဆူၣ်တၢ်မၤစၢၤလၢတၢ်မၤသကိး တၢ်မၤလၤကပီၤသကိး ကစၢ်ယ့ၣ်ၡူးခရံာ်ဒီးပသ့ၣ်ညါလၢအနံၤအဃိဒီးပထံၣ်ဘၣ်လၢတၢ်ခဲလၢာ်န့ၣ် ဂ့ၤဝဲ ဃံလၤဝဲ မုာ်ဝဲ အဃိန့ၣ်ဒီးပသးခုဒိၣ်မး ဒီးပဆၢဆၢအါတ့ၢ်သးလၢ မုၢ်သီလါသီဒီးခ့ၣ်အိၣ်ဖျဲၣ် အလါန့ၣ်ကဲဆိၣ်န့ၢ်အီၤလၢတၢ်ဂံၢ်တၢ်ဘါ တၢ်ဆိၣ်ဂ့ၤ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမုာ် တဘျီဃီယွၤဘျုးဖှိၣ်ဒီးယွၤတၢ်ဆိၣ်ဂ့ၤ ကဆိၣ်ဒၣ်အီၤလၢတၢ်မူပူၤ မ့ၢ်တၢ်ဆၢကတီၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုး န့ၣ် အဝဲန့ၣ်မ့ၢ်ဝဲဒၣ်ပသရၣ်အဲၣ်ဂ့ၤ တၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤပှၤကိၣ်ပှ့ၤသ့ၣ်တဖၣ်န့ၣ်လီၤ. ကဲ ပကလဲၤကဆူတၢ်နီၤလီၤခိၣ်ဒီး ပကမၤကတၢၢ်ကညီပတၢ်ဂီၤမူတကဲတဒဲလီၤနီၤ. ကဲ ဟ့ၣ်လီၤဖျၢၣ်ဂၤလီၤ, ဟ့ၣ်လီၤဘၣ်ဒီးနၤက့ၤဖိ ကဲ ပကမၤကတၢၢ်က့ၤပတၢ်ဂီၤမူတကညါထဲလီၤ. ပကဘၣ်လဲၤတၢ်ဒံး တၢ်ဘျုးသရၣ်.